ဟါလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ဒီပုၢ်ဒီဝဲၢ်သ့ၣ် ဖဲမဝၤဘၣ်ဃးမကွံလူအတၢ်ဂ့ၢ်တၢ်ကျိၤန့ၣ်ဒုး ယတဲဂုာ်တမူတကိးသ့ၣ်တဖၣ်တနီၤလံ, ဖဲယနၢ်ဟူဘၣ်ဖဲပှၤတဲပျးယၤန့ၣ်ဒီး ယဟံးန့ၢ် ဒီးယဟဲတဲဂုာ်တမူတကိးသ့ၣ်တဖၣ်တဘျီလံ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢ KNU လီၢ်ခၢၣ်သးသနာ်က့ အဝဲ post လီၤပာ်ဖျါဝဲဒၣ်စ့ၢ်ကီး ဖဲတယံာ်တမီၢ်ဘၣ်အံၤန့ၣ်လီၤ. ဒီးအ post လီၤဝဲဒၣ်လၢ Facebook ပူၤခါန့ၣ် တၢ်ဒ်သိးဒီး ယဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ကညီ font တခါန့ၣ် ဟဲပၢထီၣ်လၢ Facebook ပူၤ အတၢ်တလိၤဘၣ်နၤ. အဃိန့ၣ်ဒီး ယလဲၤခွဲးတရူးဝဲဒၣ် ယသရၣ်ဝါခုၣ် ယတဲအီၤမၤစၢၤယၤတက့ၢ်ဖိ, ယဆှၢန့ၢ်အီၤတတးဖိလဲၣ်, လၢနဆှၢတုၤဒီး တဖျးမဲာ်တီၢ်ပူၤလဲၣ်, အဝဲမၤန့ၢ်ကဒါက့ၤယၤပြဲးလၢကျိာ်လၢယဖးအီၤဘၣ်တခါ, အဃိသတးဒီးန့ၣ်ဒီး ခီဖျိလၢအဝဲမၤစၢၤယၤ လၢတၢ်တဘျီညါအံၤဒီး ဘၣ်စံးဘျုးဘၣ်အီၤစ့ၢ်ကီး, မ့တမ့ၢ်ယၤန့ၣ်ဘၣ်ဒီး နဖးတယာ်နခိၣ်နူာ်ဃံ ဟဲထီၣ်တၢ်က့ၣ်မုၢ်က့ၣ်ကွဲးကျါဒၣ်, ဒီးတၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်ဂ့ၢ်တခါအံၤန့ၣ် KNU လီၢ်ခၢၣ်သးကွဲးလီၤဝဲဒၣ်အခိၣ်တီကကါအံၤ, မကွံလူသုးကလၢၤ လၢပယီၤသုးမီၤစိရိၤသ့ၣ်တဖၣ် ဟဲဆီလီၤန့ဆူၣ်အီၤဖဲ ဖၣ်အးကီၢ်ရ့ၣ်အပူၤ ဘၣ်တၢ်ထီၣ်ဒုးမၤန့ၢ် မ့မ့ၢ်လၢမုၢ်နံၤမုၢ်သီန့ၣ်ဒီး လါမ့ၤ 16 သီ 2025 KNU လီၢ်ခၢၣ်သး အဝဲန့ၣ်မ့ၢ်ဝဲဒၣ်မုၢ်နံၤမုၢ်သီဒီးအတၢ်ကစီၣ်ခိၣ်တီန့ၣ်လီၤ. တၢ်တခါအံၤတဲဝဲဒၣ် ပယီၤသုးကလၢၤဟဲဆီလီၤန့ဆူၣ်ဝဲဒၣ်တဲဝဲဒၣ် သုးကလၢၤတဖျၢၣ်အံၤန့ၣ်, တၢ်တခါန့ၣ်အဂ့ၢ်ကျိၤယဲဒၣ်ဃီယတသ့ၣ်ညါဘၣ်နၤဧၢ, တမံၤဂ့ၤတလၢ်ဂ့ၤန့ၣ်ဒုး တၢ်တဖျၢၣ်အံၤဒ်သိးဒီးယတဲဂုာ်တံၤသကိးဖဲ မဝၤတဝီလံ, ပှၤဒွးဝဲဒၣ်လၢမ့ၢ်သုးကလၢၤဖးဒိၣ်တဖျၢၣ်ဒုး ဘၣ်ဒီးကပှဲၤကံပှဲၤကီတဘျုးသီ, မ့ၢ်ဝဲသ့ၣ်ဧါပှၤတဂၤ, တၢ်သီၣ်ထီၣ်ထၢကလာ်ဒီးတၢ် အဝဲပလွဲခံကဒၢကလာ်သုဘၣ်လံဒီး, တမံၤဂ့ၤတလၢ်ဂ့ၤဒီးအဂ့ၤက့လီၤ, ဘၣ်လၢဘၣ် ပကတဲတ့ၢ်မးလၢာ်ဂံၢ်လၢာ်ဘါလၢကပၢၤလၢကဝါ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ, ကွဲးဝဲဒၣ်တထီဘၣ်နီၤ, KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ဖၣ်အးကီၢ်ရ့ၣ် တၢ်ကြဲကီၢ်ဆၣ်အပူၤ ပယီၤသုးကီၣ်ကးခီၣ်သုးရ့ၣ် ခလရ 24 အပှၤသ့ၣ်တဖၣ် ဟဲဆီလီၤန့ဆူၣ်သုးကလၢၤ လၢအမ့ၢ်မကွံလူ ပယီၤသုးကီၣ်ကးသုးကလၢၤအံၤ ဘၣ်တၢ်ထီၣ်ဒုးမၤန့ၢ်အီၤ လၢသုးက့နွံ တီခိၣ်ရိၣ်မဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဒီကလုာ်ဂၢၤသးကရၢ KNDO သ့ၣ်တဖၣ် ဖဲလါမ့ၤ 16 သီ ဂီၤခီ 5 နၣ်ရံၣ် 30 မနံးအဆၢကတီၢ်န့ၣ်လီၤ. ကွဲးဃာ်ဝဲဒၣ်တုၤဖဲန့ၣ်ကျဲကလးလီၤ. တထီလၢကဲဆီဘၣ်. မ့မ့ၢ်လၢတၢ်စုကဝဲၤကျိချံပှၤသၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ခီန့ၣ်ဒီး တပာ်ဖျါဝဲဒၣ်ဘၣ်. ခီဖျိလၢတပာ်ဖျါဝဲဒၣ်ဘၣ်ဒီး တဲအါထီၣ်တသ့က့ဘၣ်နၤပှၤတဂၤ. မ့မ့ၢ်ကလၢမ့ၢ်ပာ်ဖျါက့ၤဝဲဒၣ်တစဲးဖိန့ၣ် ဒ်ယဆိကမိၣ်သးလၢ ပကတဲအါထီၣ်သ့လီၤ. တမံၤဂ့ၤတလၢ်ဂ့ၤဒီး ယဆိကမိၣ်သးဘၣ်တဘၣ် တၢ်ကစီၣ်ကပိာ်ထွဲထီၣ်ခံဒံးဧါ ဒုးတဲတဘၣ်ဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ. တမံၤဂ့ၤတလၢ်ဂ့ၤခီန့ၣ်ဒီး တၢ်ပာ်ဖျါမ့ၢ်တအိၣ်ဘၣ် ဘၣ်ဆၣ်သနာ်က့ ပသ့ၣ်ညါဘၣ်လၢမကွံလူ ပယီၤသုးကလၢၤတဖျၢၣ်အံၤန့ၣ် ကၢကွံာ်အသးလံ ဖျိးကွံာ်ဝဲဒၣ်လံ. အဃိသတးဒီးန့ၣ် လၢ KNU လီၢ်ခၢၣ်သးတကပၤ ဘိးဘၣ်ရၤလီၤဒုးသ့ၣ်ညါပဝဲဒၣ်ထံဖိကီၢ်ဖိသ့ၣ်တဖၣ် ဃူဃူဖိးဖိးန့ၣ်လီၤ. ဒီးပှၤလၢအဖးလံာ်တမုာ်ဘၣ်အဂီၢ်ဒီး ယဟံးန့ၢ်ဒီးယဟဲဖးပၠးဒီး ယဟဲတဲဂုာ်တံၤဖိသကိးဖိသ့ၣ်တဖၣ်လံ. တၢ်လၢပှၤကညီန့ၣ် ယသ့ၣ်ညါ တနီၤန့ၣ်အဖးလံာ်တမုာ်ဘၣ်ကျါလဲၣ်. အဃိန့ၣ်ဒီး လၢပှၤဖးလံာ်တမုာ်ဘၣ်အခၢၣ်စးန့ၣ် ယဖးပၠးသုလံ ဒီပုၢ်ဒီဝဲၢ်သ့ၣ်, ဒီးအဝဲတၢ်ပာ်ဖျါဒုးအိၣ်ထဲထဲအံၤလီၤ. မ့မ့ၢ်လၢ KIC ခီန့ၣ် ယထံၣ်အကွဲးလီၤဝဲဒၣ်အိၣ်က့ၤနၤ တၢ်ဝဲဒၣ်တဆဲးဝဲဒၣ်လၢပယီၤကျိာ်ကး, အဃိန့ၣ်ဒီး ယမၤတဘၣ်ဘၣ် ပယီၤကျိာ်ဝဲဒၣ်ဒ်သိးဒီး ယတဲတ့ၢ်လံအါစုအါဘျီ တၢ်တဖီၣ်လိာ်သးတယၤဘၣ်ကျါ, အဃိသတးခီဖျိတဖီၣ်လိာ်သးတယၤဘၣ် ယဖးတဘၣ်. အဝဲန့ၣ်ဒီးမ့ၢ်ဝဲဒၣ် မကွံလူ ပယီၤသုးကလၢၤ လၢဘၣ်တၢ်ခးဖျိးကွံာ်အီၤလံ ဖဲမဝီၤတဲဝဲဒၣ် ဂီၤခီ ယဆိကမိၣ်သးတၢ်တခါကမ့ၢ်လၢကညီနီၣ်ထိၣ်နၤ 5 နၣ်ရံၣ်တခီ, မ့မ့ၢ်လၢယိၤအတၢ်ကစီၣ်န့ၣ်ဒုး ကွဲးလီၤဝဲဒၣ်ကံကဲက့လီၤ တၢ်မ့ၢ်တၢ်ကွဲးဝဲတအါဘၣ်, ကွဲးဝဲဒၣ်တအါဘၣ်, ဒီးယိၤအတၢ်ကစီၣ်န့ၣ် ယဆ့ၣ်ကွၢ်သၢခါလွံၢ်ခါယဲၢ်ခါလၢဖိးလီၤဝဲဒၣ်န့ၣ် အခီၣ်ပံးလိာ်သးတၢ်ကစီၣ်, တၢ်ကတိၤတဖျၢၣ်ဃီပြး, ဒ်သိးသိးလိာ်သးပြးခဲလၢာ်ခဲဆ့ အဃိသတးဒီးန့ၣ်ဒီး အဝဲ ပကတဲတ့ၢ်မးလၢတခါဃီလီၤ. နမ့ၢ်ဖးတၢ်တခါန့ၣ် ဒ်သိးဒီးနဖးကိးခါဒဲးလီၤ. အဃိသတးဒီးန့ၣ်ဒီး ယကွၢ်တၢ်လီၤတိၢ်တၢ်လီၤဆီတအိၣ်ဘၣ်. အဃိသတးဒီးန့ၣ်ဒီး ခီဖျိလၢတလီၤတိၢ်တလီၤဆီဘၣ်ဒီး ယတဟံးန့ၢ်လၢယိၤတၢ်ကစီၣ်ဘၣ်, ယကွၢ်ဝံၤလံ ကွဲးဝဲဒၣ်တထီက့ၤဘၣ်. တၢ်တခါအံၤန့ၣ်ဒီး 5 နၣ်ရံၣ်တခီ လၢကညီနီၣ်ထိၣ် မ့မ့ၢ်လၢယိၤအတၢ်ကစီၣ်န့ၣ် ဒုးကွဲးလီၤဝဲဒၣ်လၢဖဲမုၢ်ဂီၤ 6 နၣ်ရံၣ် ဃူဃူဖိးဖိးကိးခါဒဲးပြးကလးန့ၣ်လီၤ. မ့မ့ၢ်လၢယလဲၤနုာ်လီၤကွၢ်တပျးလၢအဝဲ အ့က့တစးမဲၢ်စီး ယထံၣ်အဝဲ live လီၤဝဲဒၣ်ဖဲ မုၢ်ဃ့လီၤတစဲးဖိ လဲၤဆၢထၢၣ်ဝဲဒၣ်လၢသူမှဲကၢနံၤ တၢ်လီၢ်တတီၤဖဲမဲၢ်တီၢ်န့ၣ်လီၤ. အဝဲဒိကၠိဝဲဒၣ်လၢ မီဖိက့ၣ်သုးကလၢၤ တဲဝဲဒၣ်ဒုးတၢ်တဖျၢၣ်ဒုးဘၣ်တဘၣ်ဒုးတၢ်ကပြုၢ်ထီၣ် တဲဝဲဒၣ် တၢ်မ့ၢ်တၢ်ကခါအံၤန့ၣ် ဒုးတၢ်တသီၣ်တၢ်တသဲဒံးဘၣ်. ဝံၤဘျီန့ၣ်ဒီး အဝဲဒိကၠိဝဲဒၣ် video န့ၣ်ဒီး လ့လီၤဝဲဒၣ် လၢသူမှဲကၢခိၣ်န့ၣ်ဒီး ပှၤဟဲသုးကီးသးလၢထံကျိနံၤအိၣ်တနီၤလံ, ဝံၤဘျီန့ၣ်ဒီး ဆးထီၣ်အဒဲဖဲထံကျိနံၤတလဲၤလဲၤ အိၣ်တနီၤလံစ့ၢ်ကီး ထဲခီဃီလၢယပာ်ဒံးဘၣ်နီၤ လၢကညီကီၢ်တကပၤ. တမံၤဂ့ၤတလါဂ့ၤဒီး ဆိကမိၣ်တၢ်မ့ၢ်သီၣ်ထီၣ်တၢ်မ့ၢ်သဲထီၣ်န့ၣ်ဒီး ပကဒုးသ့ၣ်ညါပာ်ဖျါကဒီးတံၤဖိသကိးဖိန့ၣ်လီၤ. လၢတၢ်ဆၢကတီၢ်ဖုၣ်ဖုၣ်ကိာ်ဖိ တဂၤသီအတီၢ်ပူၤန့ၣ်ဒီး ဖျိးကွံာ်သၢဖျၢၣ်လံ, လ့ပနၢ်ဒံၣ်တဖျၢၣ် သညၣ်ကၠိတဖျၢၣ် မကွံလူတဖျၢၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါ တမူဖိသကိးဖိ လၢအလီၤအဲၣ် လၢအလီၤကွံ ကိးဒံကိးဂၤထဲထဲအံၤပၢ်စၢၤလီၤ. တၢ်ဘျုးလီၤ.